KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ လီၢ်ခၢၣ်သးဝဲၤလီၢ်ခိၣ်သ့ၣ်အပူၤ ကညီတၢ်ဆီၣ်ထွဲမၤစၢၤ သဲစးတၢ်ဘျၢကရၢ ခ့လၢတီခိၣ်ရိၣ်မဲဘၣ်ထွဲ တၢ်ဒုးအိၣ်ထီၣ်သဲစးတၢ်ဘျၢတၢ်ဖံးတၢ်မၤအမိၢ်လံမိၢ်ပှၢ်ဒီး တၢ်ဆီၣ်ထွဲမၤစၢၤကမျၢၢ်သဲစးတၢ်ဘျၢ Community Legal Volunteer CLV တၢ်မၤဂ့ၤထီၣ်ကံၢ်စီတၢ်မၤလိန့ၣ် ဖဲ 2024 နံၣ် လါယူၤလံ 15 သီအတုၤ 31 သီ လၢ 17 သီအတီၢ်ပူၤ ဘၣ်တၢ်မၤဝံၤတ့ၢ်ဝဲဂ့ၤဂ့ၤဘၣ်ဘၣ်လီၤအဂ့ၢ် KNU လီၢ်ခၢၣ်သးထုးထီၣ်ပာ်ဖျါဃာ်ဝဲန့ၣ်လီၤ. လၢတၢ်မၤလိအပူၤ တၢ်ဆီၣ်ထွဲမၤစၢၤကမျၢၢ်သဲစးတၢ်ဘျၢကရၢ CLV တကပၤ အဝဲသ့ၣ်အတၢ်ဖံးတၢ်မၤမူဒါတဖၣ် နၢ်ပၢၢ်ဝဲဒီး လၢတၢ်ဒုးအိၣ်ထီၣ်မူဒါတၢ်ဖံးတၢ်မၤမိၢ်လံမိၢ်ပှၢ်အပူၤ ကဒိးန့ၢ်ဘၣ်တၢ်သ့တၢ်ဘၣ်အဂီၢ်ဒီး တၢ်ဖံးတၢ်မၤတၢ်တိာ်ကျၢၤအပူၤ ကဘၣ်ပာ်ဃုာ်ဖဲလဲၣ်တကပၤလဲၣ်န့ၣ် သ့ၣ်ညါနၢ်ပၢၢ်ဝဲဝံၤ ကဒိးန့ၢ်တၢ်ခွဲးတၢ်ယာ်လၢကကွဲးလီၤတၢ်ဖံးတၢ်မၤတၢ်ရဲၣ်တၢ်ကျဲၤဒ်သိးသိးအဂီၢ် ပညိၣ်ဒီးအိးထီၣ်ဝဲအဂ့ၢ် ပှၤတီခိၣ်ရိၣ်မဲဒုးအိၣ်ထီၣ်တၢ် ပဒိၣ်စီၤပျိၣ်ဝါတဲလီၤဝဲဝံၤ ပှၤထီၣ်တၢ်မၤလိဖိ 49 ဂၤ ထီၣ်တ့ၢ်ဘၣ်တၢ်မၤလိဝံၤဝဲအဂ့ၢ် အဂ့ၢ်စံးဝဲန့ၣ်လီၤ. လၢတၢ်မၤလိအပူၤ တၢ်သိၣ်လိဝဲ ခ့ခါခဲအံၤ ထံရူၢ်ကီၢ်သဲးတၢ်အိၣ်သး ပှၤဂ့ၢ်ဝီခွဲးယာ် ARM SOP ကီၢ်သူလ့ၤကီၢ်မ့ၢ်သဲစးတၢ်ဘျၢဒီး တၢ်ဘါဆှၢကီၢ်သူလ့ၤကီၢ်မ့ၢ်တၢ်ဘျၢသဲစး ကီၢ်သူလ့ၤတၢ်မူတၢ်ရၢ်သဲစးတၢ်ဘျၢ ဘၣ်ထွဲတၢ်ဒီသဒၢပိာ်မုၣ်ဒီးဖိသၣ်ဆံးတၢ်ဘျၢအဆၢဒိၣ်တဖၣ် DVB တၢ်အိၣ်သးဒီး တၢ်ဘျၢလၢဘၣ်ထွဲတဖၣ် တၢ်အိးထီၣ်တၢ်မူတၢ်ရၢ်ဒီး ဘၣ်ထွဲတၢ်ပာ်ဖျါထီၣ်တၢ်ဖံးတၢ်မၤ တဲထိၣ်တစွၤ ခံဝးခံလွံၢ် တၢ်ဒုးလီၤပှီၢ်ကွံာ်တၢ်မူၤတၢ်ဘှီးသဲစးတၢ်ဘျၢလီၤဆီ ဘၣ်ထွဲတၢ်ကဲန့ၢ်ခၢၣ်စးသဲစးတၢ်ဘျၢလီၤဆီ တၢ်ဘါဆှၢဟီၣ်ခိၣ်ကပံာ်တၢ်ဂ့ၢ်ကီ တၢ်တီတၢ်တြၢ်အရ့ဒိၣ်အဂ့ၢ် safety ဒီး security တဖၣ် သိၣ်လိတ့ၢ်ဝဲန့ၣ်လီၤ. လၢတၢ်စံၣ်လီၤတၢ်မၤလိတဘျီဝဲအံၤ KNU သဲစးတၢ်ဘျၢဝဲၤကျိၤ ဝဲၤကျိၤခိၣ် ပဒိၣ်နီၢ်လွဲထူစ့ ကတိၤစံးဘျုးစံးဖှိၣ်ဝဲဘၣ်ထွဲဒီး တၢ်မၤလိဝံၤဝဲဂ့ၤဂ့ၤဘၣ်ဘၣ်ဒီး တၢ်သိၣ်လိအပူၤ လံာ်လဲၢ်တၢ်သိၣ်လိတဖၣ် တၢ်ဒုးအိၣ်ထီၣ်မိၢ်လံမိၢ်ပှၢ်ကန့ၢ်အဂီၢ် မုၢ်လၢ်ဝဲအဂ့ၢ် ကတိၤဟ့ၣ်ဟ့ၣ်ဘါဝဲဝံၤ လီၢ်ခၢၣ်သးစံၣ်ညီၣ်ကွီၢ်ခိၣ်ကျၢၢ် ပဒိၣ်နီၢ်မၠဲၣ်ဖိ တဲဆီၣ်တခူထီၣ်သးစၢ်တဖၣ်လၢ သူၣ်စူၤသးဂဲၤလၢ သဲစးတၢ်ဘျၢတကပၤအဃိ သူၣ်ခုသးခုဘၣ်ဝဲအဂ့ၢ်န့ၣ်လီၤ.